ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ, လၢအမ့ၢ်ဝဲဒၣ်လါ August 15 သီ 2024 ဟါလီၤခီလၢယအိၣ်နီၤ, ပကဟဲတဲနီၢ်သး ထံဂီၤတၢ်ကစီၣ်တၢ်ပိာ်ထွဲတၢ်ဒုးတၢ်ယၤသ့ၣ်တဖၣ်လၢယတဲညီနုၢ်အီၤန့ၣ်လီၤနီၤ. သမူသကိးသ့ၣ်အဝဲဒၣ် တနံၤညါအံၤနီၤ ပမၤန့ၢ်ဝဲဒၣ်တၢ်ကစီၣ် တၢ်ပိာ်ထွဲသ့ၣ်တဖၣ် ပာ်န့ၢ်ဝဲဒၣ် original တၢ်ကစီၣ်အ link ကအိၣ်ဒၣ် YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ပကစးထီၣ်ဆိဝဲဒၣ်လၢတၢ်ဒုးတၢ်ယၤလၢဘၣ်ဃးဝဲဒၣ်ဒီး Russia ဒီး Ukraine န့ၣ်လီၤ. Ukraine န့ၣ် တဲဝဲဒၣ်ဖဲလၢအပူၤကွံာ်နီၤ မဟါက24 နၣ်ရံၣ်န့ၣ် တီၢ်ပူၤန့ၣ် တဲဝဲဒၣ်သဖီၣ်န့ၢ်ဝဲဒၣ် ဆ့ဆ့အသုးနီၤ, အကဲဝဲဒၣ် Russia ဆ့ဆ့အသုးကျိၤတဖုန့ၣ် ပှၤနီၣ်ဂံၢ်တကယၤမ့ၢ်နီၤ, ပှၤနီၣ်ဂံၢ်တကယၤဘျဲၣ်နီၤ over တကယၤန့ၣ်လီၤ. ဒီးအဖီၣ်န့ၢ်ဝဲဒၣ်ဒီး ဒ်သိးလၢနသ့ၣ်ညါလီၤ အဝဲမ့ၢ်ဖီၣ်န့ၢ်သုးဒီးကမၤဝဲဒၣ် exchange မ့ၢ်နီၤ, ကမၤဝဲဒၣ်သုးတၢ်ဆီတလဲန့ၣ်လီၤ. သုကွၢ်ဝဲဒၣ်ဖဲဖဲအံၤနီၤ အဝဲ ဖီၣ်န့ၢ်ဝဲဒၣ်သုးတဂၤတၢ်မံနီၤ အဝဲ Russia သုးဆ့ဆ့နီၤ ဖှဲးလဲၤလဲၤလီၤတၢ်ဒုး လၢအဝဲမၤန့ၢ်ဝဲဒၣ်ဖဲမဟါတနံၤန့ၣ် စှၤန့ၢ်ဒံးဝဲဒၣ်အဂၤတကယၤဘၣ် ဒီးဖီၣ်ဝဲဒၣ်ဒ်သိးလၢ ကဒုးကဲထီၣ်က့ၤဝဲဒၣ်လၢ exchange လၢမုၢ်တနံၤကဃ့ဆီတလဲက့ၤဝဲဒၣ်ဒီး Ukraine အသုးမ့ၢ်ဂ့ၤန့ၣ်လီၤ. တဲတဲသ့ၣ်နီၣ်ထီၣ်မဟါကအု ပှၤတဂၤတဲဝဲဒၣ်လၢ ဘၣ်လဲၣ် Ukraine တဖီၣ်ဝဲဒၣ်ဒီး အဂီၢ်န့ၣ်လီၤလၢပှၤသဝီဒီး ဘၣ်လီၤတဖီၣ်ဝဲဒၣ်ဒီးပှၤဖိသၣ်တရၢန့ၣ်နီၤ အမ့ၢ်လၢတၢ်ဒုးစးထီၣ်သး တတၢ 1222 စှၤလါဝံၤလီၢ်ခံန့ၣ် Russia န့ၣ် ဖီၣ်န့ၢ်ဝဲဒၣ် Ukraine ဖိသၣ်တစှၤဘၣ်. ဖီၣ်န့ၢ်ဝဲဒၣ်လၢအကထိညါနီၤ ယဲၢ်ကထိဃုကထိညါ, ဖီၣ်ဒီးက့ၤကၠီးဝဲဒၣ် ဒ်သိးလၢက့ၤ brainwash ဝဲဒၣ် က့ၤသ့ဝဲဒၣ်သဘောတရား မ့ၢ်ဒိၣ်ထီၣ်ဘျီဒီးကမၤ ဟဲက့ၤဒုးက့ၤဝဲဒၣ် Ukraine ပိစၢ်ကဲန့ၣ်မ့ၢ်နီၤ, ဖီၣ်န့ၢ်ဝဲဒၣ်တစှၤဂၤဘၣ်ဒီး အဃိသတးဒီးပှၤတဂၤသ့ၣ်နီၣ်ထီၣ်ဝဲ ယၤမ့ၢ်ယတနီၣ်ဘၣ်တဆါဘၣ် တဲဝဲဒၣ်ဘၣ်မနုၤဃိလၢတဘၣ်ဖီၣ်ဝဲဒၣ်ဖိသၣ်ဒ်သိးလၢအပူၤကွံာ် Russia လဲၤဖီၣ်ဟံးဝဲဒၣ်ပှၤဖိသၣ်ဒီးဟဲက့ၤကၠီးဝဲဒၣ်လၢအကထိကထိန့ၣ်လဲၣ်နီၤ. အဃိသတးဒီးက့ၤကွၢ်တခါဒီး Ukraine ဒုး အတမၤတၢ်ကဲန့ၣ်ဘၣ် နာ်က့အဖီၣ်ဝဲဒၣ်လၢသုးသ့ၣ်တဖၣ်န့ၣ်ဒီး ဖီၣ်န့ၢ်ဝဲဒၣ်တစှၤတၢ်ဘၣ်န့ၣ်လီၤ. ဒီးတနံၤညါအံၤစ့ၢ်ကီး အဝဲအံၤန့ၣ် Ukraine ပှၤမၤတၢ်ကစီၣ်ဖိနီၤ တၢ်ပိာ်မုၣ်မုၢ်ကဂၤဟဲဖျါထီၣ်န့ၣ် ဒီးဒ်သိးပတဲန့ၣ် ပှၤမၤတၢ်ကစီၣ်ဒီး ဒိဝဲဒၣ်လၢလဲၤတုၤတၢ်လီၢ်ဖဲလဲၣ်ဖဲလဲၣ် အအံၤနကထံၣ်ဝဲဒၣ် အဝဲဒၣ် အဝဲတၢ်ခိၣ်ဆၢၣ်ကၠူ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  ဒီးထးကီၤတခါအံၤန့ၣ် Ukraine လဲၤတီလီၤဝဲဒၣ်နီၤ, Ukraine လဲၤတီလီၤဝဲဒၣ်ဒ်သိးလၢကဒီသဒၢဝဲဒၣ် အဝဲသ့ၣ်အသးလၢကဆီလီၤဝဲဒၣ်လၢကျဲ ဒ်သိးလၢ Russia သုးသ့ၣ်တဖၣ်မ့ၢ်ဟဲက့ၤထီၣ်ကဒါက့ၤ အနီၢ်ကီၢ်ဒုးနကွၢ်ဟီဒုးကဲကဲဟီဒုးလီၤဂာ်လၢအတဃၢတစံးဘၣ် ဘၣ်ဆၣ်သနာ်က့အကဲထီၣ်ထီၣ်တခါလၢ အမၤတံာ်တာ်ထီၣ်တၢ်ဒီးအမၤ delay တၢ်ဖးဒိၣ်ညါ ဘၣ်မနုၤအဃိလဲၣ်န့ၣ် ပကိးဝဲဒၣ်လၢ dragon teeth မ့ၢ်နီၤ, အကဲဝဲဒၣ်ပယိၤအမဲ, အဝဲမၤထီၣ်ဝဲဒၣ်ဒီး ထးဆှုၣ်မုၢ်ကအုတခါန့ၣ် တကီတကီ ဘျီဒီးန့ၣ်ဆီလီၤဝဲဒၣ်ဒီး ဘံလၢမံၤသၢနၢၣ်သၢနၢၣ်ဂၤမ့ၢ်နီၤ တခါတခါတခါခါ ဒ်သိးလၢ Russia သုးမ့ၢ်ဟဲထီၣ်ကဒါန့ၣ်နီၤ အဝဲသ့ၣ် ကဲလဲၣ်ကဲလဲၣ်န့ၣ် ကမၤတံာ်တာ်အီၤနီၤ နကဘၣ်ရှဲပျီ နကဘၣ်မၤပျီ မ့ၢ်ဘၣ်ထီၣ်န့ၣ် အဝဲကတံာ်တာ်ထီၣ်ဝဲဒၣ်လၢ က delay ထီၣ်ဝဲဒၣ်လၢ Ukraine အဂီၢ်စ့ၢ်ကီးလၢ အဝဲဒၣ်ဒုၣ်ဒါကဟဲဝဲနုာ်အဂီၢ်န့ၣ်မ့ၢ်နီၤ. ဒီးခဲခဲန့ၣ် တဲဝဲဒၣ်ကဲကဲလဲၣ်နီၤ အဝဲဒၣ် Ukraine အကီၢ်ခိၣ်န့ၣ် အခီၣ်ထံးခါန့ၣ် Ukraine န့ၣ် အဝဲသ့ၣ်တဲဝဲဒၣ်လၢတၢ်နုာ်လီၤဝဲဒၣ်လၢ Russia ကီၢ်ပူၤန့ၣ် ခဲခဲအဝဲသ့ၣ်တဂုာ်ခံတဘၣ် တမူကီၢ်သ့ၣ်ထီၣ်ဝဲတၢ်လီၢ်န့ၣ် န့ၢ်အါထီၣ်ဝဲဒၣ်တစဲးတစဲးမ့ၢ်နီၤ. ဒီး Zelensky နီၤ Ukraine အကီၢ်ခိၣ်သုးခိၣ်သုးနၢ်သ့ၣ်တဖၣ်န့ၣ်ဒီး တဂၤတဂၤတၢ်ဝဲစုာ်စုာ်ဝဲၤကျိၤတဘိတဘိတၢ်စုာ်စုာ်လၢမၤဝဲဒၣ် မူဒါန့ၣ်နီၤ အဝဲသ့ၣ်အိၣ်ဖှိၣ်အိၣ်တံၢ်ဒီးတဲဝဲဒၣ်ဒ်အံၤ အခီၣ်ထံးခါန့ၣ် အဝဲသ့ၣ်တဲဝဲဒၣ်လၢတလီကီဝဲဒၣ် Russia အါ အဟီၣ်ခိၣ်ဟီၣ်ဒံးဘၣ် အလဲၤလီၤဝဲနုာ်လီၤခးတၢ်န့ၣ် ဒ်သိးလၢနီၢ်ကစၢ် defense လီၤ နီၢ်ကစၢ်ဒီသဒၢသးလီၤနီၤ အသးတအိၣ်လၢကဘၣ်သ့ဒီးကဘၣ်ဟံးဝဲဒၣ် Russia အကီၢ်ဘၣ်. ဘၣ်ဆၣ်သနာ်က့ဒီးခွံသီလံနီၤ တမူတကိးနီၤ ခွံသီလံအဝဲအံၤန့ၣ် တဲဝဲဒၣ်ကဲလဲၣ် အဝဲသ့ၣ်အိၣ်ဖှိၣ်ခဲခဲန့ၣ် တဲဝဲဒၣ်လၢ ခဲခဲန့ၣ် Ukraine န့ၣ် ကလဲၤဆီလီၤဝဲဒၣ် military command office မ့ၢ်နီၤ military command office ဒီးကလဲၤဆီလီၤဝဲဒၣ်အသုးရိတ့ သုးလီၢ်သုးကျဲလၢတၢ်လီၢ်လၢအဝဲသ့ၣ်လဲၤမၤန့ၢ်ဝဲဒၣ်ခဲအံၤလၢ Kursk သဝီ74ဖျၢၣ် ဟီၣ်ကဝီၤ1000 kilometer ဃၣ်ဃၣ်န့ၣ် ကဲကနၣ်လၢ Russia တပၤတဲဝဲဒၣ်လၢ တဲဝဲဒၣ် Ukraine န့ၣ် တမၤန့ၢ်ဝဲဒၣ်တၢ်လီၢ် Kursk သ့ၣ်တဖၣ်န့ၣ်ဘၣ် ဒ်သိးအတဲဝဲဘၣ်နီၤ တဲဝဲဒၣ်ကဲန့ၣ် နာ်က့န့ၣ် Russia န့ၣ် ဆှၢဃီၤအကဘီယူၤ ဆှၢဃီၤ helicopter ဆှၢဃီၤဝဲဒၣ်အ drone ဆှၢဃီၤဝဲဒၣ်အပှၤန့ၣ် ဟဲထီၣ်ဒုးတၢ်တဖိတၢ်ဆူၣ်မး ဘၣ်ဆၣ်န့ၣ် ဒုးဝဲတပၢၢ်ဒံးဘၣ် Ukraine တဘၣ်ဂုာ်ခံဒံးဘၣ်မ့ၢ်နီၤ အါန့ၢ်န့ၣ်န့ၣ် တၢ်လီၢ်အတီၤအါဝဲဒၣ်အဖီခိၣ်န့ၣ်ဒီး Ukraine န့ၣ် အဝဲခိၣ်နၢ်သ့ၣ်တဖၣ်န့ၣ် ကတဲာ်ကတီၤဝဲဒၣ်ဒီး ခဲခဲန့ၣ် မၤဟိဝဲဒၣ်ကျဲဒ်သိးလၢကဆှၢလီၤဝဲဒၣ်စ့ၢ်ကီး ကျဲကဖျိလၢအဝဲသ့ၣ်ကဆှၢလီၤဝဲဒၣ် အစုကဝဲၤကဆှၢလီၤဝဲဒၣ်အကါထဲးကွ့ၢ်ကွ့ၢ်မ့ၢ်နီၤ ဒီးအါန့ၢ်ဒ်သိးပတဲန့ၣ် တီလီၤဝဲဒၣ်ထးဆူၣ်ကီး တီလီၤဝဲဒၣ် တၢ်ခိၣ်ကၠူကၠူမုၢ်ကတၢ်သၢနၢၣ် ဘံလၢမံၤတၢၣ်ခါန့ၣ် ဒ်သိးလၢကဘျီးတံၢ်ဝဲဒၣ် Russia ကထီၣ်ဒါကျဲလၢဟီၣ်ကဝီၤလၢအဝဲသ့ၣ်မၤန့ၢ်ဝဲသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်ကကန့ၣ် နာ်က့က့ၤကနၣ်လၢ Russia တခီပၤတဲဝဲဒၣ် အတၢ်တန့ၢ်အါဘၣ် ကနၣ်လၢ Ukraine ပၤတန့ၢ်လီၤနီၤ န့ၢ်အါထီၣ်ဝဲဒၣ်လီၤ ဒီးခဲခဲန့ၣ် ဃၣ်လီၤခိၣ်လၢ Belgorod ဒီးလဲၤဝဲလီၤဝဲဒၣ်လံနီၤ ထံဖိကီၢ်ဖိဘၣ်စံၣ်တနီၤစ့ၢ်ကီးဝဲဒၣ်န့ၣ်လီၤ ဒီးတနံၤညါအံၤ Putin တဲဝဲဒၣ်လၢသးမၤသံဝဲဒၣ် Russia မၤသံဝဲဒၣ် Ukraine သုးတကၢန့ၢ်ဝဲဒၣ် 270 ဂၤဘၣ်န့ၣ်လီၤ. ဖဲလၢတသီအဝဲအံၤအတီၢ်ပူၤလၢတၢ်ဒုးလၢ August 15 သီအတီၢ်ပူၤ လၢ Ukraine အဂီၢ်န့ၣ်လီၤခးဒၣ်အသီအဝဲမ့ၢ်နီၤ တဲဝဲဒၣ်သးမၤသံဝဲဒၣ် Ukraine သုးတကၢန့ၢ်ဝဲဒၣ် 270 ဂၤဘၣ်န့ၣ်လီၤ. ဒီးပာ်ဖှိၣ်ဝဲဒၣ်စးထီၣ်လၢ Ukraine အဂီၢ်န့ၣ်လီၤနုာ်လီၤခးတၢ်လၢ Russia ကီၢ်မိၢ်ပှၢ်ပူၤနီၤ ဃုသီတုၤဝဲဒၣ်လၢ 15 သီခဲကဲန့ၣ်နီၤ Russia တဲဝဲဒၣ်လၢသးမၤသံဝဲဒၣ် Ukraine သုးန့ၣ်နီၤ တကၢန့ၢ်ဒံးဝဲဒၣ် 2000 ဘၣ်န့ၣ်လီၤ. မ့ၢ်အမ့ၢ်တုၤလၢမ့ၢ်တုၤလီၤ ပတသ့ၣ်ညါဘၣ်. နာ်က့လၢ Moscow တခီပၤန့ၣ် ပာ်ဖျါဝဲဒၣ်ကဲန့ၣ် ဒီးမ့မ့ၢ်လၢအဝဲဒၣ် Ukraine ပာ်ဒီးတပာ်ဖျါဝဲဒၣ်ထဲယၤ တၢ်ကစီၣ်လီၤဂာ်န့ၣ်တ confirm လီၤတံၢ်ဘၣ်. ဘၣ်ဆၣ်နာ်က့ မ့မ့ၢ်လၢအသံအဘၣ်ဒိဒီးအအိၣ်ဒီးအိၣ်မး နာ်က့လၢ 2000 ညါဒုး မ့ၢ်ယၤတမ့ၢ်ယၤသ့ၣ်ညါလၢ Moscow အီၤတကဲန့ၣ် ဘၣ်မနုၤဃိလဲၣ် တၢ်အိၣ်သးဒ်အံၤဒီးတၢ်ဒုးတၢ်ယၤအဖၢမုၢ်ယကဲအံၤန့ၣ်နီၤ နၤနၤယၤယၤန့ၣ် အဝဲဒၣ်တအဲၣ်ဒိးဝဲဒၣ်လၢမံၤဟးဂီၤမံၤကွ့ဘၣ်အဃိန့ၣ်ဒီး မ့ၢ်သံအါနာ်က့န့ၣ် ပာ်ဖျါတဘူၣ်ဘၣ် ဒီးလၢအမ့ၢ်မၤသံဘၣ်အဂၤတဆံဒီးကတဲအဂၤတကယၤဒီးအိၣ်စ့ၢ်ကီးဝဲဒၣ်န့ၣ်လီၤ. နာ်က့ဒီး ဒ်လဲၣ်ဒ်လဲၣ်ဒီး တၢ်လၢတၢ်ဒုးမ့ၢ်န့ၣ် ကဘၣ်သံဘၣ်ဆါကအိၣ်ဝဲဒၣ်န့ၣ်လီၤနီၤ. အန့ၣ်ခါန့ၣ်န့ၣ်လီၤတံၢ်လံ. အဃိသတးန့ၣ်ဒီး ခဲကဲန့ၣ် Ukraine အဝဲပာ်လီၤအသးလၢကပာ်လီၤကဆီလီၤဝဲဒၣ်အဝဲသ့ၣ်သုးရူတ့အလီၢ်အကျဲအိၣ်ဆူၣ်ဖဲန့ၣ် တုၤလၢမုၢ်တနံၤလၢ Putin န့ၣ်နီၤ လီၢ်ကီၢ်ဝဲဒၣ်ကီၢ်ဟဲက့ၤဒုးယၤမ့ၢ်ယၤ လီၢ်ကီၢ်ဝဲဒၣ်နဟီၣ်ကဝီၤသ့ၣ်တဖၣ်လၢ Ukraine ဟဲက့ၤဒုး နဒုးမ့ၢ်တန့ၢ်ဘၣ်ဒီး Ukraine ကတဲနၤလၢအၢဒီး ဟ့ၣ်က့ၤယတၢ်လီၢ် ယကဟ့ၣ်က့ၤနၤ အဝဲန့ၣ်ရှဲလီၤနီၤ. အဃိန့ၣ် Putin အီၤဒုး အဝဲတဲဝဲဒၣ်လၢသးတမၤဒ်န့ၣ်ဘၣ် သးကထူဖျိးဝဲဒၣ်ဒုၣ်ဒါအၢသီသ့ၣ်တဖၣ်လၢဟဲအိၣ်န့ၣ်လၢသးကီၢ်ပူၤခဲခဲန့ၣ်လီၤ. အဝဲ Putin အီၤဒုးဒီး အဲၣ်ဒိးစံးဝဲဒၣ်လၢကဘၣ်ဒုးဖျိးဝဲဒၣ် ကဘၣ်နီၢ်စံၣ်ဝဲဒၣ်လၢတမၤဝဲဒၣ်လၢဟ့ၣ်က့ၤ ယကဟ့ၣ်က့ၤနကီၢ်ဟ့ၣ်က့ၤယကီၢ်ညီညီဖိအံၤနီၤ Putin တမၤဝဲစ့ၢ်ကီးဘၣ်. ဘၣ်ဆၣ်န့ၣ် Ukraine အီၤဒုး အိၣ်ဝဲဒၣ်တၢ်ပာ်သးယဲန့ၣ် ကလဲၤဆီလီၤသး နမ့ၢ်လီၢ်ကီၢ်ဝဲဒီးဟ့ၣ်က့ၤယၤ ယကဟ့ၣ်နတၢ်ဝံၤလီၤ အဝဲန့ၣ် ရှဲရှဲဖိလီၤဒ်သိးပတဲန့ၣ်မ့ၢ်နီၤ. ဒီးအဂၤတမံၤဒီးတၢ်ဒ်အံၤအဖီခိၣ်ဒီး ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢထံဖိကီၢ်ဖိသုးသ့ၣ်တဖၣ်ထံၣ်ဘၣ်ဝဲဒၣ်အီၤ တဘျီညါအံၤဒီး Ukraine ဒုး ထံဆါယံၣ်မၢနီၤ တကးဒံးဘၣ် သိၣ်မှံဒီးပှၤလၢအမၤစၢၤတၢ်သ့ၣ်တဖၣ် ဒီးတနံၤညါအံၤလၢအဝဲဒၣ် Sweden တခီပၤနီၤ ပာ်ဖျါထီၣ်စ့ၢ်ကီးဝဲဒၣ်လၢ Ukraine တၢ်နုာ်လီၤခးဒၣ်ဝဲဒၣ်လၢ နုာ်လီၤခးဒၣ်လၢ Russia ကီၢ်မိၢ်ပှၢ်အံၤန့ၣ် တမ့ၢ်တၢ်လၢအကမၣ်ဘၣ် မ့ၢ်ဝဲဒၣ် Ukraine defense လီၤ မ့ၢ်ဝဲဒၣ် Ukraine မၤဝဲဒၣ်လၢနီၢ်ကစၢ်တၢ်ဒီသဒၢလိာ်သးန့ၣ်လီၤ. ဒီးဒ်သိးပတဲန့ၣ်နီၤ အဝဲဒၣ် Ukraine တဲဝဲဒၣ်တၢ်လၢ defense န့ၣ် တမ့ၢ်လၢ နအိၣ်လၢနကီၢ်ပူၤဒီး နအိၣ်ခိးလၢပှၤဟဲခးနၤ နခးဆၢယဲန့ၣ်တမ့ၢ်ဘၣ်မ့ၢ်နီၤ. နထံၣ်ဝဲဒၣ်တၢ်လီၢ်ဘၣ်မနုၤအဃိလဲၣ် တၢ်လီၢ်ခဲခဲလၢ Ukraine လဲၤထီၣ်ဝဲလီၢ်သ့ၣ်တဖၣ်န့ၣ် အကဲတၢ်လီၢ်လၢ Russia ဆှၢထီၣ်သုး တၢ်လီၢ်လၢ Russia ဟူးဂဲၤဝဲဒၣ်လၢ အဟဲဒုးဝဲဒၣ် Ukraine အဃိသတး Ukraine ဒၣ်န့ၣ် ထံၣ်လံတၢ်လီၢ်သ့ၣ်တဖၣ်န့ၣ် နကြၢးလဲၤမၤဝဲဒၣ် buffer zone မ့ၢ်နီၤ အဝဲဒၣ်ဒီသဒၢဆိဝဲဒၣ်န့ၣ်လီၤ. အဝဲန့ၣ်န့ၣ် Sweden စ့ၢ်ကီးတဲဝဲဒၣ်မ့ၢ်တၢ်လၢကမၣ်ဘၣ် Ukraine ဝဲန့ၣ်လီၤဒုးဒၣ် Russia ဝဲန့ၣ် မ့ၢ်တၢ်လၢအဘၣ် မ့ၢ်တၢ်လၢ Ukraine ဒီသဒၢအနီၢ်ကစၢ်သးန့ၣ်လီၤ. တဲဝဲဒၣ်ကကန့ၣ် ဒ်သိးပတဲလၢဂ့ၢ်ထီဘိန့ၣ်လီၤနီၤ. အန့ၣ်တခါ ဒီးအါန့ၢ်န့ၣ်န့ၣ်ဒီး Ukraine န့ၣ် ဝဲနုာ်လီၤတၢ်ဒီး ဒုးတၢ်န့ၣ်ဃိးသၢခွံသီဝဲဒီးတၢ်ဖျိးတမီၣ်အံၤန့ၣ်နီၤ ဒ်သိးပတဲနီၤ တွဲဝဲဒၣ်စုကဝဲၤလၢအမဲရကၤ တွဲဝဲဒၣ်စုကဝဲၤလၢ NATO တွဲဝဲဒၣ်ဒီး Soviet စုကဝဲၤလၢအအိၣ်ပာ်သ့ၣ်တဖၣ် ဒီးနုာ်လီၤတဘျီဃီ ဝဲနုာ်ဝဲဒၣ်လၢ ဒူသဝီထံဖိကီၢ်ဖိဟံၣ်ဃီဒီး ဖျိးဝဲဒၣ် internet သ့ၣ်တဖၣ်န့ၣ် ပှၤဝဲနုာ်လီၤ attack ဝဲဒၣ်လၢ cyber မ့ၢ်နီၤ နုာ်လီၤမၤဟးဂီၤဝဲဒၣ် Russia အီၣ်ဟုၣ်ဝဲဒၣ် Russia အ internet တၢ်ဂ့ၢ်တၢ်ကျိၤဒီး ခီပညီ block တံၢ်ဝဲဒၣ် Russia တၢ်ဂ့ၢ်တၢ်ကျိၤသ့ၣ်တဖၣ်ခဲလၢာ် ဒီးသ့ၣ်ညါဝဲဒၣ်အသုး Russia သုးတၢ်ဟူးတၢ်ဂဲၤအိၣ်တၢ်လီၢ်ဖဲလဲၣ်ဖဲလဲၣ်လီၤဒီး ဝဲနုာ်လီၤမၤဝဲဒၣ်ပှၤပှၤပှၤတၢ်လၢအချ့မ့ၢ်နီၤ ခီဖျိသးလၢဒ်သိးန့ၣ် ဝဲနုာ်လီၤလၢ အဝဲဒၣ်လၢခီၣ်ကျဲလၢ အဝဲ လၢတၢ်ဒုးလၢကျိတကပၤက့ၤ ဒီးဝဲနုာ်ဒုးလိာ်သးလၢ cyber နီၤ လၢ internet တခီပၤက့ၤ ဒီးအဃိန့ၣ် အဝဲသ့ဘၣ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ် ဒီးပာ်လီၤအသးဒီးကဆှၢထီၣ်ဝဲဒၣ်အပှၤ ကဆှၢထီၣ်ဝဲဒၣ်တၢ်ဖိတၢ်လံၤ ကဆှၢထီၣ်ဝဲဒၣ်စ့ၢ်ကီးသ့ၣ်တဖၣ်န့ၣ် ဒ်သိးလၢက ပတဲလဲၣ် ဒ်သိးလၢအဝဲက ကဆီလီၤဝဲဒၣ်သုးဖဲန့ၣ်ဒီး ကအိၣ်ခိးဝဲဒၣ်လၢ Putin ကမၤဝဲဒၣ် မ့ၢ်လီၢ်ကီၢ်က့ၤအကီၢ်ဒီး အဝဲနာ်က့န့ၣ် ကဘၣ်ဟ့ၣ်က့ၤကီၢ်ဒီး ယဟ့ၣ်က့ၤနၤ ကဲန့ၣ်မ့ၢ်နီၤ ဒ်သိးပတဲန့ၣ်လီၤ. အဃိန့ၣ် Zelensky ဂုာ်ကျဲးစၢး ကီၢ်ခိၣ်ကီၢ်နၢ်သုးခိၣ်သုးနၢ်တဒူၣ်ဂုာ်ကျဲးစၢးဝဲဒၣ်သပှၢ်ကတၢၢ်န့ၣ်လီၤ. လၢဝဲန့ၣ် ဒီးတနံၤညါအံၤစ့ၢ်ကီးနီၤ အဝဲဒၣ် ဖဲမဟါကအုတနံၤလၢ August 14 သီန့ၣ်နီၤ အဝဲဒၣ် Ukraine ကိးဝဲဒၣ်လၢ Kyiv Independence တၢ်ကစီၣ်သန့ အ website န့ၣ် နမ့ၢ်လဲၤဝဲနုာ်လီၤကွၢ်ဖဲန့ၣ်နီၤ တဲဝဲဒၣ်လၢ Ukraine အသုးလီၤဆီတဖုကိးဝဲဒၣ်လၢ SBU နီၤ ဘၣ်မနုၤဃိလဲၣ် Ukraine သုးလၢဝဲနုာ်လီၤဒုးဒၣ်လၢ Russia ကီၢ်မိၢ်ပှၢ်ပူၤခဲန့ၣ် သုးပာ်ဖှိၣ်သးတဘျုးဖုညါနီၤ သုးက့ယဲၢ်ဘ့ၣ် ဒီးသုးတဖုဒီးတဖုန့ၣ် အဝဲဒၣ်မ့ၢ်သုးလၢအဖျဲးလီၤဆီလဲၤလဲၤလီၤ ဒီးဝဲနုာ်လီၤဝဲဒၣ်ဖီခိၣ်န့ၣ်နီၤ order လၢဝဲဒၣ်ဖဲ August 14 သီန့ၣ်နီၤ drone န့ၣ် လဲၤခးလီၤကဒီးတၢ်လၢ Russia အကဘီယူၤသန့ အဝဲဒၣ် air base မ့ၢ်နီၤ ကဘီယူၤပျီဟးဂီၤဝဲဒၣ်ဒီးကဘီယူၤ Su-34 Su-35 ဒီး drone သ့ၣ်တဖၣ်န့ၣ်ခးလီၤတၢ်န့ၣ်နီၤ တဲဝဲဒၣ်လၢ တၢ်လီၢ်န့ၣ်လွံၢ်တီၤန့ၣ်လီၤ. တၢ်လီၢ်လွံၢ်တီၤအဃိန့ၣ် air base လွံၢ်တီၤမ့ၢ်နီၤ ကဘီယူၤသန့လွံၢ်တီၤ လၢအအိၣ်ဝဲဒၣ်ဒီး Russia ကဘီယူၤ Su-34 35 န့ၣ်လီၤ. တဲဝဲဒၣ်မ့ၢ်ဝဲဒၣ်တၢ်ဟးမၤဟးဂီၤဝဲဒၣ်ဒိၣ်ကတၢၢ်တဘျီလၢ စးထီၣ်ဝဲဒၣ်လၢ Ukraine မၤတၢ်ဒုးဒီးဝဲနုာ်လီၤဒုးတၢ်လၢ Russia အကီၢ်မိၢ်ပှၢ်ပူၤမ့ၢ်နီၤ. အဃိန့ၣ် မ့ၢ်စ့ၢ်ကီးဝဲဒၣ်အတၢ်မၤနၢၤတခါန့ၣ်လီၤ. အဝဲလဲၤဝဲနုာ်ဝဲဒၣ်ဒူသဝီပူၤ ဒီးထုးလီၤဝဲဒၣ် Russia နီၣ်တယၢ်သ့ၣ်တဖၣ် ဒ်သိးပထံၣ်လၢတၢ်ဂီၤမူပူၤန့ၣ်ဧါ, တၢၤလီၤလီၤထီထီၣ်က့ၤနီၣ်တယၢ်န့ၣ် အဝဲန့ၣ်မ့ၢ်ဝဲဒၣ် Ukraine တၢ်မၤနၢၤ, တၢ်မၤနၢၤန့ၣ် ကဘၣ်မ့ၢ်ဝဲဒၣ် Ukraine န့ၣ်လီၤ. တဲဝဲဒၣ်ဒ်န့ၣ် Sweden နီၤ. အဝဲန့ၣ်န့ၣ် တၢ်ခိၣ်တၢ်နၢ်လၢ Sweden ကတိၤလီၤတၢ်ဘၣ်ဃးဒီးထံၣ်ဃုာ်ဝဲဒၣ်လၢ Ukraine တၢ်ဝဲနုာ်လီၤဒုးဝဲဒၣ် Russia န့ၣ် မ့ၢ်တၢ်လၢအဘၣ်ဒီးတကမၣ်ဘၣ်န့ၣ်လီၤ. တဲဝဲဒၣ်ကဲန့ၣ် မ့ၢ်ဝဲဒၣ်နီၢ်ကစၢ်တၢ်ဒီသဒၢသးန့ၣ်လီၤ. ဒီးတဲန့ၣ်နီၤ Ukraine ဒီး ဖီၣ်ဘၣ်ဝဲဒၣ်ပှၤ Russia သုးအိၣ်, ဒီး Russia သုးဒုးလိာ်သးဒီးဘၣ်ဒိဘၣ်ထံးသံအိၣ်ဝဲဒၣ်န့ၣ်လီၤ. အန့ၣ်တခါ ဒီးခဲကဲပကတဲန့ၢ်လိာ်သးတခါနီၤ ဘၣ်ဃးလၢတၢ်ဒုးပိာ်ထွဲထီၣ်အခံ ပမ့ၢ်က့ၤသ့ၣ်နီၣ်ထီၣ်က့ၤ တၢ်ဒုးစးထီၣ်သးအိၣ်လၢ 11 နံၣ် 2022 ဒီးတၢ်ဒုးတံာ်တာ်ဝဲဒၣ် 5 လါ 6 လါဝံၤန့ၣ်နီၤ သုမ့ၢ်သ့ၣ်နီၣ်ထီၣ်က့ၤဝဲဒၣ် Nord Stream နီၤ သမူသကိးနီၤ Nord Stream နီၤ အဝဲဒၣ် ပှၤဆှၢဝဲဒၣ် gas အကျိၤဟးထီၣ်ဝဲဒၣ်လၢ Russia ကီၢ်လဲၤဝဲဒၣ်ဆူကီၢ် Germany Nord Stream 1 Nord Stream 2 န့ၣ်နီၤ ပမၤန့ၢ်အထီၣ်ဝဲဒၣ်တၢ်ကစီၣ်တစဲးဖိ ဘၣ်မနုၤဃိလဲၣ် ဖးယံာ်လံန့ၣ် ဒ်သိးပတဲန့ၣ် ဘၣ်ဆၣ်သနာ်က့ဒီး အတၢ်ဂ့ၢ်တၢ်ကျိၤတရှဲဒံးဘၣ် ဒီးတၢ်ကဲထီၣ်သးဖဲန့ၣ်ဝံၤအလီၢ်ခံဒီး ပှၤထံကီၢ်လၢအိၣ်ဘူးသ့ၣ်တဖၣ်န့ၣ် ကီၢ်တဘ့ၣ်ဒီးတဘ့ၣ်န့ၣ် ဟံးထီၣ်ဝဲဒၣ်မူဒါလၢအဝဲသ့ၣ်ကဘၣ်စံးဝဲဒၣ်မ့ၢ်နီၤ ကဘၣ်ဃုသ့ၣ်ညါဝဲဒၣ်လၢ မ့ၢ်မတၤတဂၤမၤမတၤတဂၤမၤန့ၣ်လီၤ. ဒ်လဲၣ်ဒ်လဲၣ်န့ၣ် ပှၤမၤတၢ်န့ၣ် အိၣ်ဝဲဒၣ်ဃုဂၤ ပှၤမၤပိၢ်ဖးဝဲဒၣ် အဝဲဒၣ် gas အကျိၤတဘိန့ၣ်မ့ၢ်နီၤ ယကဒုးနဲၣ်တစဲးဖိခီဒံး ဖဲဖဲအံၤနီၤ နကထံၣ်ဝဲဒၣ်သမူသကိးသ့ၣ် အဘီဘီတဘိ အဂီၤဂီၤတဘိ အဘီဘီတဘိန့ၣ် ပကိးဝဲဒၣ်လၢ Nord Stream 1 မ့ၢ်နီၤ တၢတဘိ တၢတဘိန့ၣ်နီၤ တၢ်တ့အီၤဝံၤ တၢ်တ့အီၤဒီးတၢ်စးထီၣ်သူအီၤလၢ 2011 လၢ 2011 လံၤလံၤလီၤ. အဝဲဟးထီၣ်ဝဲဒၣ်လၢ Russia ကီၢ်မိၢ်ပှၢ်ပူၤ ဒီးဆှၢဃီၤဝဲဒၣ်ဆူ Germany အဝဲ Germany အကီၢ်နီၤ ဘၣ်ဒီးခံဘိတဘိန့ၣ် Nord Stream 2 လၢအဂီၤဂီၤတဘိန့ၣ် အဝဲဆှၢထီၣ် အဝဲဟးထီၣ်ဝဲဒၣ်လၢ Russia ကီၢ်မိၢ်ပှၢ်ဒီးလဲၤဒၣ်ဝဲဒၣ်ဆူ Germany ဘၣ်မနုၤအဃိလဲၣ် တၢ်ပီၣ်လဲၣ်တခါအံၤ ပကိးဝဲဒၣ်ပီၣ်လဲၣ် Baltic မ့ၢ်နီၤ ဖဲန့ၣ်ကဲကီၢ် Finland နီၤ Finland Norway Sweden န့ၣ် အိၣ်ဖဲတၢ်တခွံၣ်တခီအံၤ ဒီးပီၣ်လဲၣ် Baltic န့ၣ် ကအိၣ်ဖဲအဝဲဟဲဝဲဒၣ်လၢပီၣ်လဲၣ်ဖးလးမ့ၢ်နီၤ Nord Stream 2 အဝဲဒၣ်ပှၤဆှၢဝဲဒၣ် gas Gazprom ဖးဒိၣ်မ့ၢ်နီၤ လၢပီၣ်လဲၣ်ဖးလးန့ၣ် ဒီးဖဲလၢတၢ်မၤဟးဂီၤအပူၤကွံာ်န့ၣ်နီၤ တၢ်ကစီၣ်လၢပကတဲသ့ၣ်ညါဝဲဒၣ် America Wall Street Journal Wall Street Journal တၢ်ကစီၣ်န့ၣ် အမံၤဒိၣ်မးနီၤ ဒီး နအိၣ်ကဲန့ၣ် နလဲၤကွၢ်ဝဲန့ၣ်ဘၣ် နဘၣ်ဟ့ၣ်ပၠးက့ဒံး အဝဲကဒုးဖးနၤတစဲးဖိလီၤ. အဝဲ Wall Street Journal န့ၣ် ယဘၣ်ဟ့ၣ်ဝဲဒၣ်တလါန့ၣ် dollar 10 ဘျဲၣ်ညါမ့ၢ်နီၤ လၢယကနုာ်လီၤကွၢ်ဝဲဒၣ်တၢ်ကစီၣ်အဂီၢ်န့ၣ် နကွၢ်တ free ဘၣ် ဒ်သိးတဲ တၢ်ကစီၣ်တနီၤဒီး အဒုးကွၢ်နၤ free တနီၤနီၤန့ၣ် အဝဲဒၣ် နဘၣ်ဟ့ၣ်က့က့နီၤ တၢ်ကစီၣ်လၢမံၤဒိၣ်သၣ်ဒိၣ်သ့ၣ်တဖၣ်န့ၣ် အဃိသတးန့ၣ်ဒီး အဝဲလဲၤဝဲ အဝဲတဲဝဲဒၣ်ဘၣ်ဃးလၢ Nord Stream အတၢ်ဟးဂီၤအဂ့ၢ်နီၤ အဃိဒီးပကွၢ်လၢအဘီတဘိန့ၣ် တၢ်သူအီၤဝဲဒၣ်လၢ 2011 နီၤ အထီန့ၣ် အိၣ်ဝဲဒၣ် 1222 ကံလိမံး ဖးထီကံနီၤ ဖးထီကံ ဘၣ်ဒီးအဝဲတၢ်သူအီၤသူသူအီၤ ဒီးမ့မ့ၢ်လၢ Nord Stream second နီၤ လၢအခံဘိတဘိလၢအဝဲအဂီၤဂီၤတဘိအံၤန့ၣ် အထီန့ၣ် ထီန့ၢ်ဒံးလၢတဘိစဲးဖိနီၤ 1234 ကံလိမံၤ လၢတၢ်တ့အီၤဝံၤဖဲ 2021 န့ၣ်လီၤ. နာ်က့ တၢ်ဘူးကသူအီၤလံ ဘၣ်ဆၣ်န့ၣ် ခီဖျိသးလၢ Ukraine ဒီး Russia တၢ်ဒုးစးထီၣ်ဖဲန့ၣ်လီၤ Germany န့ၣ် အဝဲတအိးထီၣ်ဝဲလၢၤဘၣ်နီၤ gas 50 မ့ၢ်နီၤ natural gas 50 မျးကယၤ ဟးထီၣ်ဝဲဒၣ်လၢ Russia ကီၢ်န့ၣ် တချုးလၢ Russia မၤတၢ်ဒုးဒီး Ukraine ဘၣ်န့ၣ်နီၤ Europe ဒီတဖၣ်န့ၣ် အဝဲဆၢသၢအီၣ်ဝဲဒၣ် Russia အသိ ဆၢသၢအီၣ်ဝဲဒၣ် Russia အ gas သ့ၣ်တဖၣ်န့ၣ်မ့ၢ်နီၤ 50 မျးကယၤန့ၣ် ဟဲဝဲဒၣ်လၢ Russia ကီၢ်ဒီးလဲၤခီဃီၤဝဲဒၣ်ဆူ Germany ဒီးလဲၤဝဲဒၣ်တဆီတဆီန့ၣ်နီၤ ထံကီၢ်လၢလိၣ်ဘၣ်သ့ၣ်တဖၣ်န့ၣ် ဒီးခီဖျိသးလၢတၢ်ဒုးန့ၣ် စးထီၣ်ဝဲဒၣ်ဒီး Russia ဒီး Ukraine အဃိန့ၣ်နီၤ Germany န့ၣ် ဆဲးလဲၤဝဲတသ့လၢၤဘၣ် တဆဲးပှ့ၤ ပတဲ sanction ထံၣ်ဧါ sanction ဝဲဒၣ် Russia နမ့ၢ်တ sanction ဘၣ် နမ့ၢ်ဆဲးပှ့ၤဒ်န့ၣ် ဒ်သိးလၢ နပှ့ၤစၢၤအီၤဒီး Russia တကန့ၢ်က့ဒီးမၤတၢ်ဒုးဒီး Ukraine မ့ၢ်ဧါ ကဲထီၣ်သးကဲန့ၣ်အဃိန့ၣ် တသ့ဘၣ်အဃိန့ၣ် Germany န့ၣ် Nord Stream 1 ဒီးတဟံးလၢၤလၢၤ Nord Stream 2 တဟံးလၢၤလၢၤနီၤ ဘၣ်ဆၣ်သနာ်က့ Nord Stream 1 တဘိန့ၣ် အလဲၤန့ၣ် လဲၤဒံးဝဲဒၣ်လၢ Hungary န့ၣ် အဟံးဒံးဝဲဒံးနီၤ တၢ်ပတဲန့ၣ် ဘၣ်ဆၣ်သနာ်က့ဒီး အဝဲန့ၣ်န့ၣ် တၢ်မၤသးနီၤ ဒီးခဲခဲန့ၣ် Wall Street Journal တဲဝဲဒၣ်လၢပှၤလၢအမၤတၢ်န့ၣ်မတၤတဂၤလဲၣ် ဘၣ်မနုၤအဃိလဲၣ် ဖဲလၢအကဲထီၣ်သးန့ၣ်နီၤ ဟးဂီၤဝဲဒၣ်လွံၢ်တီၤ ခံဘိလၢာ်လၢနဟးဂီၤလီၤ ပှၤလဲၤမၤဝဲဒၣ်လၢမ့ၣ်ပိၢ်မ့ၢ်နီၤ ပှၤတနီၤတဲဝဲဒၣ် accident ဘၣ်ဆၣ်သနာ်က့ အတၢ်လီၢ်အဝဲဒၣ် Nord Stream လၢအထူၣ်ဖျိန့ၣ် အထူၣ်ဖျိဒီးတၢ်ကဲထီၣ်သးအလီၢ်သ့ၣ်တဖၣ်န့ၣ်နီၤ အဝဲဒၣ်ပှၤကူၣ်ဘၣ်ကူၣ်သ့ ပှၤနၢ်ပၢၢ်တၢ်သ့ၣ်တဖၣ်န့ၣ် တဲဝဲဒၣ်တမ့ၢ် accident ဘၣ် သဲးသဲးလီၤလၢပှၤလဲၤမၤပိၢ်ဖး ပှၤလဲၤမၤဟးဂီၤလီၤ ဘၣ်မနုၤအဃိလဲၣ် အတၢ်ပိၢ်ဖျးတၢ်အလီၢ်သ့ၣ်တဖၣ်န့ၣ် ဖးဒိၣ်ယံၤ ဒီးမ့ၣ်ပိၢ်လၢအမၤပိၢ်ဖးဝဲဒၣ်န့ၣ် ကဘၣ်မ့ၢ်ဒၣ်မ့ၣ်ပိၢ်လၢန့ၣ် အကံလိအဃၢန့ၣ် တဘၣ်စှၤန့ၢ်ဝဲဒၣ် 500 ကံလိဃြၣ်မး ဒီးမ့ၣ်ပိၢ်ဝဲန့ၣ် ကဘၣ်မ့ၢ်ဝဲဒၣ်မ့ၣ်ပိၢ်လၢတၢ်သူအီၤလၢသုးလၢသံၣ်န့ၣ်လီၤ. အဝဲဒၣ်လၢ လၢသုးလၢသံၣ်အမ့ၣ်ပိၢ်န့ၣ်လီၤ. တမ့ၢ်မ့ၣ်ပိၢ်ယိယိဘၣ်. အဝဲတၢ်လီၢ်လွံၢ်တီၤလၢအဝဲပိၢ်ဖးထီၣ်ဝဲဒၣ်ဖဲအံၤ တၢ်ဆၢကတီၢ် 17 နၣ်ရံၣ်လၢအလီၤ အဝဲအ distance မ့ၢ်နီၤ အကၠီၤကယံၤလီၤအသးပိၢ်ထီၣ်ဝဲဒၣ် ဒီးကဲထီၣ်သးဝံၤလီၢ်ခံဒီး ပတဲန့ၣ်နီၤ အဝဲဒၣ် Netherlands မ့ၢ်ဂ့ၤ Sweden မ့ၢ်ဂ့ၤနီၤ တဂၤဒီးတဂၤပှၤမၤတၢ်ကစီၣ်ဖိန့ၣ် ဃုဃုဝဲဒၣ် Germany မ့ၢ်ဂ့ၤန့ၣ် ဃုသ့ၣ်ညါဃုသ့ၣ်ညါဝဲန့ၣ် ခဲခဲဒ်သိးပတဲမဟါန့ၣ်နီၤ ဖီၣ်န့ၢ်ဝဲဒၣ်တဂၤလံ Ukraine ပှၤယူၤထံ ပှၤသိၣ်လိဝဲဒၣ်ပှၤဖီၣ်ထံပှၤယူၤထံတဂၤ ဒီးပှၤဃုဂၤနီၤ ပှၤဃုဂၤန့ၣ် ဘၣ်ထွဲဘၣ်ဃးဝဲဒၣ်လၢလဲၤမၤပိၢ်ထီၣ်ဒၣ်ဝဲအံၤ ပှၤဃုဂၤန့ၣ် စးထီၣ်အသးလၢ Ukraine အကီၢ်ခိၣ် တဲဝဲဒၣ်ဒ်အံၤနီၤ အဝဲသုးခိၣ် Zaluzhnyi သုးခိၣ် Zaluzhnyi အဒိၣ်ကတၢၢ် ဖးဒိၣ်တဂၤလၢခဲကဲအလီၤ in charge ဝဲဒၣ်တၢ်ဒုးလၢ Ukraine အဘိၣ်ဘိၣ်ဖးဒိၣ်ဝဲန့ၣ်မ့ၢ်နီၤ အဝဲ အကဲဝဲဒၣ်ပှၤလၢ idea ထီၣ်ဝဲဒၣ်မ့ၢ်နီၤ စးထီၣ်ဝဲဒၣ်ဒီးပှၤလၢအဆီၣ်သခူတၢ်ဒီးပှၤလၢအအါပ့ၤတၢ်န့ၣ် ကီၢ်ခိၣ် Zelenskyy ဒီးဖဲဖဲန့ၣ် ပှၤအိၣ်ဝဲဒၣ်တဖု ပှၤအိၣ်ဝဲဒၣ်တဖု ပတဲတမံၤလၢသထ့မ့ၢ်နီၤ အိၣ်ဝဲဒၣ်တဖု လၢအဝဲပၣ်ဃုာ်ဝဲဒၣ်ဒီး လၢဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤလၢကလဲၤမၤတၢ်တခါအံၤန့ၣ် နကလိၣ်ဘၣ်စ့မ့ၢ်ဧါ အဝဲသ့ၣ်သူဝဲဒၣ် dollar သၢကလီၢ်မ့ၢ်နီၤ dollar သၢကလီၢ်လၢဒ်သိးလၢဟးထီၣ်အလီၤ အဝဲသ့ၣ်လဲၤန့ၣ် ယီၤစီၤသးန့ၣ် လဲၤဒိးထီၣ်ဝဲဒၣ်ချံလၢ Germany ဟါ အဝဲလဲၤယီၤစီၤသးဒ်သိးလၢကဲ tourist လဲၤငါဝဲဒၣ်ချံ မ့ၢ်ယၤဘျီဒုးလဲၤအီၤဒုးလဲၤမၤဝဲဒၣ်တၢ်ကဲကဲအံၤဖိစၢ်မ့ၢ်အဃိန့ၣ် ဟိးဂဲၤဝဲဒၣ်ခဲလၢာ်ခဲဆ့န့ၣ် ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်တဖု ဟ့ၣ်လီၤဒိးန့ၢ်ဝဲဒၣ်စ့န့ၣ်သၢကလီၢ် ဒီးလဲၤမၤကဲထီၣ်ဝဲဒၣ်ဒီးဟဲက့ၤစံၣ် ဒီးတနံၣ်ခံနံၣ်ဝဲဒၣ်အဆၢထီၣ်လံ အဃိန့ၣ် Wall Street Journal ဝဲဒၣ်ပှၤလၢအကူၣ်တၢ်ဘၣ်ဃးလၢတၢ်မၤပိၢ်ဖးဝဲဒၣ် အဝဲဒၣ် Gazprom လၢပီၣ်လဲၣ်ဖီလာ်တခါန့ၣ် မ့ၢ်ဝဲဒၣ် Ukraine န့ၣ်လီၤ. စးထီၣ်သးလၢကီၢ်ခိၣ် တုၤဝဲဒၣ်လၢ အသုးခိၣ်ဘျီဒီး ပှၤလၢအလဲၤမၤပိၢ်ထီၣ်တၢ်ဒီးအကဲပှၤယူၤထံဖိစဲးနီၣ်လဲၤလဲၤလီၤနီၤ တဲဝဲဒၣ်ကဲကဲန့ၣ် ဒီးပာ်ဝဲဒၣ်ဒီးပိာ်မုၣ်တဂၤမ့ၢ်နီၤ ဒီးတုၤလၢတၢ်ပိၢ်ထီၣ်ဝံၤလီၢ်ခံဒီး ဒ်သိးပတဲန့ၣ်မ့ၢ်နီၤ Russia ဒုးဆီၣ်ဝဲဒၣ်လၢအမဲရကၤဖဲန့ၣ် ဆီၣ်ဝဲဒၣ်လၢ Ukraine ဖဲန့ၣ် Ukraine ဒုးတဲဝဲဒၣ်တမ့ၢ်သးဘၣ် ဘၣ်ဆၣ်န့ၣ် Wall Street Journal တၢ်ကစီၣ်ဒုးတဲဝဲဒၣ်ကဲကဲန့ၣ်မ့ၢ်နီၤ တဲဝဲဒၣ် သပှၢ်တၢၢ်ဒီးသုလဲၤဖးဝဲနီၤ သုမ့ၢ်တနာ်ဘၣ်န့ၣ် အဝဲအိၣ်ဝဲဒၣ်ဖဲန့ၣ် တမ့ၢ်ယတဲဘၣ်မ့ၢ်နီၤ အဃိန့ၣ်ဒီးအဝဲ န့ၣ်လၢ Wall Street Journal တၢ်ကစီၣ်ပာ်ဖျါဝဲဒၣ်ကဲန့ၣ်လီၤ. ဒီးဖဲဖဲန့ၣ် အဝဲ ပကတဲလဲၣ် တဲဝဲဒၣ်ကဲကဲအံၤမ့ၢ်နီၤ လၢတချုးကဲထီၣ်အသးဘၣ်န့ၣ် Netherlands ပှၤမၤတၢ်ကစီၣ်ဖိန့ၣ် အသ့ၣ်ညါဆိပာ်စၢၤဝဲ အတဲဆိပာ်စၢၤဝဲဒၣ် CIA အမဲရကၤမ့ၢ်နီၤ တၢ်ကစီၣ်သန့ဒီး ဖဲန့ၣ် အမဲရကၤဒုးန့ၣ် Joe Biden န့ၣ် ကိး phone တဲကျၢၤဝဲဒၣ် Zelenskyy န့ၣ်နီၤ တဘၣ်မၤဝဲဒၣ်တၢ်ဒ်အံၤတဂ့ၤ ဒီး Zelenskyy အဒုး okay ဒီးသးကတဲကျၢၤဝဲဒၣ်ပှၤလၢအလဲၤ ကူၣ်တၢ်ဒ်သိးကတဲလီၤဝဲဒၣ်သုးခိၣ် Zaluzhnyi တဂၤန့ၣ်မ့ၢ်ဒီး လၢအတဲလီၤဝဲတဘျီဃီဒီး အဝဲ Zaluzhnyi တဲဝဲဒၣ်လၢ တချုးလၢၤဘၣ်နီၤ စဲၤခံလံန့ၣ် တဲဒၣ်န့ၣ်နီၤ လၢန့ၣ် ပှၤလဲၤလံအိၣ်လၢပှၤကမၤပိၢ်ထီၣ်လီၤလၢ မံးနံးစဲးကးလီၤ ဘျီအဝဲကဲထီၣ်ဝဲအသးန့ၣ်မ့ၢ်ဧါ ဘျီဒီးကဲထီၣ်ဝဲသးဒီးပိၢ်ဖးသးဒီဝဲဒၣ် ဒီးအဝဲဖဲဖဲန့ၣ်န့ၣ် ပိၢ်ဖးဝံၤလီၢ်ခံန့ၣ် gas အသဟီၣ်အသဝံသ့ၣ်တဖၣ်န့ၣ် လီၤပှဲၤပှဲၤပီၣ်လဲၣ်ပူၤန့ၣ် ဒီးပဘၣ်လဲၤလူၤပျံၤက့ၤ ဖဲဖဲန့ၣ် Russia ပျံၤဝဲဒၣ် အပဲၤလိ အဝဲဒၣ်အ gas pro အကျိၤတဘိန့ၣ် သူဝဲဒၣ် US dollar အကကွဲၢ်500 လၢဘိးဘၣ်က့ၤဝဲဒၣ်အံၤန့ၣ်လီၤ. ဒီးလၢခံဒီး ဒ်သိးပတဲန့ၣ် Wall Street Journal ဒီးအဝဲကွဲးဝဲဒၣ်တၢ်ဂ့ၢ်တၢ်ကျိၤတခါတဆီတဆီတဆီ ဒီးတဲဝဲဒၣ်ဒ်အံၤနီၤ အဝဲလၢ Netherlands ပှၤမၤတၢ်ကစီၣ် ပတဲဒ်မးလၢ journalist သ့ၣ်ညါဆိဝဲဒၣ်ဒ်လဲၣ် ဆၢကတီၢ်ဖဲဖဲန့ၣ်နီၤ တချုးလၢအဝဲပဲၤလိတခါအံၤပိၢ်ဖးဒံးဘၣ်န့ၣ် အဝဲ Netherlands န့ၣ် အဝဲ militia ကဘီယူၤတဘ့ၣ် ဟးထီၣ်ဝဲလၢကီၢ် Netherlands အပူၤန့ၣ် ပှၤဒိး ပှၤ Netherlands ဖိဒိးဝဲဒၣ်အဂၤ10 ညါ ဒီးအဝဲဟးထီၣ်ဘျီဒီးဖဲန့ၣ် ပှၤခးလီၤတဲာ်ဝဲဒၣ်ကဘီတဘ့ၣ်မ့ၢ်နီၤ ကဘီယူၤတဘ့ၣ်လၢ militia ကဘီယူၤတဘ့ၣ်လၢဟးထီၣ်ဝဲလၢ Netherlands တဘ့ၣ်န့ၣ်မ့ၢ်နီၤ ဘျီကလဲၤယူၤဝဲဒၣ်ဆူ militia န့ၣ် ပှၤခးလီၤတဲာ်ဝဲဒၣ်ကဘီယူၤတဘ့ၣ်န့ၣ်နီၤ မ့ၢ်မတၤလဲၣ်မတဂၤလဲၣ်န့ၣ်န့ၣ် ဒ်သိးပတဲန့ၣ် ဖဲဖဲန့ၣ် Netherlands ပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ်န့ၣ် အဝဲ ကရၢကရိအသးဒီးဟဲအိၣ်ဝဲဒၣ်ဖဲ Ukraine ကီၢ်ပူၤ ဒီးဖဲလၢအဃုသ့ၣ်ညါဝဲဒၣ်ကဘီယူၤတဘ့ၣ်ဘၣ်တၢ်ခးအီၤလၢမတဂၤလဲၣ် ဖဲမုၢ်န့ၣ်ဒီး အဝဲတသ့ၣ်ညါဝဲဒၣ် အဝဲလဲၤသ့ၣ်ညါဆိဝဲဒၣ်လၢပှၤလၢအကူၣ်တၢ် တၢ်ပှၤမၤတၢ်ကစီၣ် journalist မ့ၢ်ဧါ အဝဲသ့ၣ်သ့ၣ်ညါတၢ်လီၤနီၤ အဝဲသ့ၣ်သ့ၣ်ညါဝဲဒၣ်မ့ၢ်နီၤ အလဲၤသ့ၣ်ညါဆိဝဲဒၣ်လၢဘၣ်ဃးလၢတၢ်ကလဲၤကူၣ်ဝဲဒၣ် တၢ်ကလဲၤမၤပိၢ်ဖးဝဲဒၣ် Gazprom နီၤ လၢအဝဲဒၣ် Nord Stream 1 2 ခံဘိအံၤန့ၣ်လီၤ. ဒီးဖဲန့ၣ် အဝဲတဲဘၣ်ဝဲဒၣ်အမဲရကၤ CIA ဘျီဒီးအမဲရကၤတဲဘၣ် Ukraine ကီၢ်ခိၣ် Ukraine ကီၢ်ခိၣ်အီၤဒီးဟ့ၣ်လီၤတၢ်ကလုၢ်လၢမၤလၢတဂ့ၤ တဲမးတချုးဘၣ် ဘျီဒီးလၢန့ၣ်ပှၤမၤလံ အဝဲကဲခံ ဘျီဒီးကဲထီၣ်သးတုၤခဲခဲမ့ၢ်ဧါ အဃိန့ၣ် ဘၣ်ဒိဝဲဒၣ် Russia ဖးနးယါ ဒ်သိးပတဲန့ၣ် ဘၣ်ဒိဝဲဒၣ် Russia ဖးနးယါဘျီဝဲန့ၣ်န့ၣ် အဃိန့ၣ် Russia အသးတမံဘၣ် ဘၣ်ဆၣ် Russia မၤတသ့ဘၣ်တုၤခဲခဲလီၤမ့ၢ်ဧါ ဒီးပာ်ကမၣ်ဝဲဒၣ်လၢအမဲရကၤအိၣ်တၢ်လီၢ်ခံ ပာ်ကမၣ်ဝဲဒၣ်လၢ Ukraine မၤ ဒီး Wall Street Journal တၢ်ကစီၣ်ဒီးတဲဝဲဒၣ်လၢပှၤမၤတၢ်န့ၣ် မ့ၢ်ဝဲဒၣ် Ukraine န့ၣ်လီၤ. ဒီးအိၣ်ဝဲဒၣ်ဒီးပှၤလၢ sponsor တၢ်တဖု ဟ့ၣ်လီၤဝဲဒၣ်က့ dollar သၢကလီၤ လၢကဟူးဂဲၤဝဲဒၣ်တၢ်ဟူးတၢ်ဂဲၤတခါန့ၣ်လီၤ. ဒီးဒ်သိးပတဲမ့ၢ်အ detail သ့ၣ်တဖၣ်တကဲးတမှဲၤန့ၣ်လီၤ. အဝဲန့ၣ်တခါလၢပတဲဘၣ်နီၤသး ဘၣ်ဃးလၢ Nord Stream တၢ်ဂ့ၢ်တၢ်ကျိၤတၢ်ပိာ်ထွဲန့ၣ်လီၤ နီၢ်သမူသကိးနီၤ ဒီးခဲခဲန့ၣ် ပကလဲၤဝဲဒၣ်တစဲးဖိဘၣ်ဃးလၢ ပကလဲၤဝဲဒၣ်ဆူ Middle East နီၢ်သမူသကိးနီၤ Middle East ဒုးတၢ်ကစီၣ်ဒုးအလီၤဆီတအိၣ်ဘၣ်နီၤ ဒ်သိးပတဲန့ၣ် မူတကိးသ့ၣ် 14 သီလံမ့ၢ်ဧါ ပတဲဝဲဒၣ်လၢ 14 သီန့ၣ် အမဲရကၤတၢ်ကစီၣ်တဲဝဲဒၣ်လၢ Iran ကခးလီၤ. 15 သီလံ ပတနၢ်ဟူဝဲဒၣ်လၢအမဲရကၤ Iran ခးဒံးဘၣ် 14, 15 တခးနီတမံၤဘၣ်. ဘၣ်ဆၣ်နာ်က့ Iran တမံခ့ဘၣ်နီၤ တမူတကိးနီၤ ဒီးတနံၤညါအံၤ ပာ်သူၣ်ပာ်သး Gaza န့ၣ် တၢ်အိၣ်ဖှိၣ်ဝဲဒၣ်လၢ တၢ်ကတဲသကိးဝဲဒၣ်ဘၣ်ဃးလၢတၢ်ကမၤဝံၤဒၣ်တၢ်ဒုးလၢ Gaza အပူၤန့ၣ် တနံၤညါအံၤအကတၢၢ်တနံၤ ဒီးပတဲနီၤ အံၣ်စရ့လးပျဲလီၤဝဲဒၣ်ခၢၣ်စး အမဲရကၤ Egypt, Jordan, Qatar ဘၣ်ဆၣ်သနာ်က့န့ၣ် ပှၤလၢအတဟဲခၢၣ်စးဘၣ်န့ၣ် Hamas န့ၣ် တပျဲလီၤဝဲဒၣ်အခၢၣ်စးဘၣ်. အဃိသတးန့ၣ်ဒီး တကဲထီၣ်ကဒီးဘၣ်ဖဲအလီၢ်လီၢ်န့ၣ်လီၤ. တကဲထီၣ်ဘၣ်တၢ်ခဲလၢာ်လီၤအဃိန့ၣ် တၢ်ဒုးလၢ Gaza န့ၣ် ပတုာ်အပိၢ်စၢ်ကလဲၣ်န့ၣ် ပှၤဟဲတစၢၢ်အဃိန့ၣ် အဝဲန့ၣ်န့ၣ် ဆဲးလီၤမံၤဆဲးလီၤသးတသ့ဘၣ် ကဲထီၣ်သးတသ့လၢၤဘၣ်အဃိသတးန့ၣ်ဒီး ဒ်သိး Iran တဲဝဲဒၣ်န့ၣ် အံၣ်စရ့လးမ့ၢ်တပတုာ်တၢ်ဒုးလၢ Gaza ဝဲန့ၣ် သးကခးလီၤ ကခးအခါဖဲလဲၣ်န့ၣ် အိၣ်ခိးကွၢ်ဝဲဒၣ်လၢအဆ့ၣ်ဘၣ်န့ၣ်လီၤ. ဘၣ်မနုၤဃိလဲၣ် ဒ်သိးပတဲ အကသူဝဲဒၣ် proxy လၢခးဒီး ခဲအံၤန့ၣ် ကိးမုၢ်နံၤဒဲးန့ၣ် Gaza ပူၤန့ၣ် အံၣ်စရ့လးခး Hezbollah လၢ Lebanon န့ၣ် ခးလိာ်သးဒီးအံၣ်စရ့လးလၢကီၢ်ဆၢသ့ၣ်တဖၣ်န့ၣ် တနံၤညါအံၣ်စရ့လးဆှၢလီၤ drone ခးဒၣ်လၢ Lebanon ကီၢ်န့ၣ် ခးကိးမုၢ်နံၤလီၤ တမူတကိးသ့ၣ် တဝံၤဘၣ်. ဒီးအဃိသတးန့ၣ်ဒီး တနံၤညါန့ၣ် မၤသးကလဲၣ် တဲဝဲဒၣ်ဒ်အံၤနီၤ နကထံၣ်ဝဲဒၣ်လၢ အခါအံၤနီၤ အဝဲအံၤ ပီၣ်လဲၣ် Mediterranean Sea အဘူးဝဲဒၣ်ဒီး ဝ့ၢ် Haifa လၢအဝဲဘူးထီၣ်ဝဲဒၣ်ဒီး Lebanon ဖဲန့ၣ်မ့ၢ်နီၤ တၢ်လီၢ်ဟီၣ်ကဝီၤဖဲန့ၣ်န့ၣ် လၢမဟါကတနွံန့ၣ် ပနၢ်ဟူဝဲဒၣ်လၢ အံၣ်စရ့လးပာ်ဖျါထီၣ်ဝဲဒၣ်အ submarine တဘ့ၣ်နီၤ အကဲဝဲဒၣ် Dolphin class မ့ၢ်နီၤ လဲၤဒၣ်လၢ diesel သိ အိၣ်ဝဲဒၣ်ဒီးအမျိာ်န့ၣ် ပှဲၤဆူလဲၣ် ဃုဆူဧါ 13 ဆူဧါ တိၢ်နီၣ်တဘၣ်လၢၤဘၣ်. ဒီးဖဲန့ၣ် တနံၤညါအဝဲဟဲဖျါထီၣ်ဒီးဝဲဒၣ်လံ ဟဲလဲၤဖျါထီၣ်ဒီးသးလၢ အဝဲတၢ်ဖီခိၣ် ခံဘ့ၣ်ပိာ်လီၤခံမီၤနံၤညါအံၤနီၤနီၤ အဝဲဒၣ်ဒ်သိးလၢအဲၣ်ဒိးဟဲပာ်ဖျါသးဟဲဆှၢဒၣ် ဒုးသ့ၣ်ညါဝဲဒၣ် ဆှၢဃီၤဝဲဒၣ်စ့ၢ်ကနၢၤလၢဒုၣ်ဒါလၢအိၣ်ဘူးဝဲဒၣ် Lebanon မ့ၢ်ဂ့ၤ Yemen မ့ၢ်ဂ့ၤသ့ၣ်တဖၣ်မ့ၢ်ယါ ဘၣ်မနုၤဃိလဲၣ် အံၣ်စရ့လးနာ်က့န့ၣ်နီၤ ဒ်လဲၣ်ဒ်လဲၣ်န့ၣ် Iran န့ၣ် တုၤလၢအတဲဝဲဒၣ်လၢသးကဘၣ်မၤကၣ်ဒီးသးကဘၣ်ခးလီၤဟါနံၤယဲတၢ်သံန့ၣ် အကဘၣ်မၤဝဲလီၤ. အမ့ၢ်တမၤဝဲဒၣ်န့ၣ်တသ့ဘၣ်. ထံဖိကီၢ်ဖိကတြၢက့ၤ အမ့ၢ်တမၤဝဲဒၣ်အမဲာ်ဟးဂီၤက့ၤ ကဘၣ်မၤဝဲဒၣ်တကွဲးကွဲးန့ၣ် ကွၢ်ကၠူၣ်ဝဲဒၣ်လၢဆံးန့ၣ်လီၤနီၤ ကွၢ်ဝဲဒၣ်လၢလီၤဟိတထံၣ်လီၤ. ဘၣ်ဆၣ်နာ်က့လၢက့ၤကွၢ်လၢအံၣ်စရ့လးတခီပၤန့ၣ် ပျဲလီၤဟိတသ့ဘၣ်နီၤ မံခ့တသ့ဘၣ် မံတပ့ၤသ့ဘၣ်နီၤ ဘၣ်ကၠီၣ်မဲာ်ကၠီၣ်နါဒီး ဘၣ်ဟူးဂဲၤလီၤတၢ်အိၣ်သးဒ်အကိၢ်သးဖီခိၣ်မ့ၢ်ဧါ. အမဲရကၤနာ်က့ဒီး ဆှၢလီၤပှၤ ဆှၢလီၤအကဘီယူၤ ဆှၢလီၤအကဘီထံမ့ၢ်ဧါ. အဃိန့ၣ် အံၣ်စရ့လးတခီပၤနာ်က့န့ၣ် အဝဲန့ၣ် ယတၢ်အိၣ်နီၤ နသုတၢ်တအိၣ်ဘၣ်နီၤ ဒီးအဝဲခးတုၤလၢ nuclear မျိာ်မးန့ၢ်ဒံးမ့ၢ်နီၤ အဝဲ Dolphin class submarine တခါအံၤန့ၣ် အံၣ်စရ့လးအတၢ်န့ၣ်နီၤ အဝဲအံၤလၢပတဲဘၣ်န့ၣ်လိာ်သး အဃိန့ၣ် နကထံၣ်ဘၣ်ဝဲဒၣ်ဒီး ဖဲဖဲန့ၣ် နကွၢ်ဝဲဒၣ် submarine လဲၤတၢ်နီၤ အဝဲဒၣ်အံၣ်စရ့လးထံဖိကီၢ်ဖိပှီၢ်ထံတနီၤ ပှီၢ်ထံဂဲၤထံတနီၤဂဲၤထံလီၤဒီး ပှၤတနီၤဆိကမိၣ်ဒီး မ့ၢ်တၢ်လီၤဆီဘၣ် အဝဲသ့ၣ်ဘၣ် အဝဲပတထံၣ်ဘၣ်နီတဘျီဘၣ် submarine နီၤ အဟဲလဲၤထီၣ်ကိးအထံၣ်ဘၣ် ထံလီၢ်လၢတၢ်ဂီၤမူပူၤမးမးလီၤ. ဒီးလၢအံၤပှၤအံၣ်စရ့လးဖိဒူၣ်န့ၣ် တဝဲဒၣ်အတၢ်ညီနုၢ်န့ၢ်အီၤလံ အဝဲဒၣ် ခီပညီပတဲတ့ၢ်မးလၢ အဝဲအတၢ်ညီနုၢ်ညီဃါန့ၢ်အီၤလံဒီး submarine သ့ၣ်တဖၣ်န့ၣ်နီၤ ဟဲဖျါထီၣ်သးလၢအကီၢ်ကပၤခဲခဲန့ၣ် ဘၣ်မနုၤဃိလၢတၢ်အံၣ်စရ့လးဒၣ် တခီမ့ၢ်လၢတခီမ့ၢ်ဒီး ဒုၣ်ဒါအိၣ်ဝးဝးမ့ၢ်ဧါ ဒီးအဝဲသ့ၣ်အီၤဒုဒီး ဒီးတၢ်စုတၢ်ကဝဲၤယီၤ ဒီးအဝဲဒၣ်စါယီၤသီၣ်မ့ၣ်အူကိးမ့ၢ်ဂ့ၤ ဒီး submarine ဟဲဖျါထီၣ်မ့ၢ်လၢပှၤအံၣ်စရ့လးဖိသ့ၣ်အဂီၢ်န့ၣ် တမ့ၢ်တၢ်လၢအလီၤတိၢ်လီၤဆီဘၣ်. မ့ၢ်လၢပဂီၢ်ဒီး ကမ့ၢ်တၢ်လၢအလီၤဆီ အဝဲသ့ၣ်တဖၣ်န့ၣ် မ့ၢ်တၢ်လၢအညီနုၢ်ညီဃါလံန့ၣ်လီၤ. ဒီးဘၣ်ဆၣ်သနာ်က့ဒီး ဒ်သိးပတဲန့ၣ်နီၤ ခဲခဲအံၤဒုဒီး ပတနၢ်ဟူလၢအံၤဒီးကခးဘၣ် နာ်က့ဒီး ကတဲာ်ကတီၤသး ဒ်သိးပတဲန့ၣ်မ့ၢ်နီၤ အကခးန့ၣ် လီၤတံၢ်လံ ဘၣ်မနုၤအဃိလဲၣ် တၢ်အဃ့ဝဲဒၣ် Russia ဆှၢဃီၤန့ၢ်အ defense Russia ဆှၢဃီၤန့ၢ်ကျိဖးဒိၣ် တယံာ်ဘၣ်ဒီး Russia ဆှၢန့ၢ်ကဘီယူၤ တၢ်သ့ၣ်ညါဝဲခဲခဲန့ၣ် မ့ၢ်တဲန့ၣ် တ ready ဒံးဘၣ်လီၤဒီး အက ready ဝဲကဲလဲၣ်မ့ၢ်ဧါ အစုကဝဲၤတဘၣ်ဃးဝဲဒၣ်အမဲရကၤနီတစဲး အတဘၣ်ဃးဝဲဒၣ်အံၣ်စရ့လးန့ၣ်ကဲ ဒီးအဃ့ဝဲဒၣ် Russia တၢ်ဒီး Russia ကဟ့ၣ်အီၤလၢအဘျဲၣ်ကဲအပိၢ်စၢ်လီၤနီၤ တမ့ၢ်တၢ်အိၣ်လၢအပှဲၤဘၣ် အကဘၣ်ဆိကမိၣ်ထံဝဲယ့ၢ်သုနီၤ လၢကမၤဖးဒိၣ်တၢ်အဂီၢ် ဒ်သိးပတဲန့ၣ်မ့ၢ်နီၤ တမ့ၢ်လၢပဆိကမိၣ်ထံအီၤဘၣ် ဒီးတၢ်လၢအဝဲသ့ၣ်မၤဝဲသ့န့ၣ်ဒီး သူဝဲဒၣ် proxy သ့ၣ်တဖၣ်န့ၣ်နီၤ လၢအိၣ်ဝဲဒၣ်ကီၢ်တဘ့ၣ်တဘ့ၣ်ဘၣ် အပှၤဒူၣ်ဒူၣ်ဒူၣ်စုန့ၣ် လၢခးလီၤစဲးပြဲးဒၣ်မၤ ပယီၤကၢ်ဒၣ်အုး ခဲအံၤခဲအံၤခဲအံၤ အသိးန့ၣ်မ့ၢ်နီၤ အဝဲန့ၣ်လၢတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဃိသတးန့ၣ်တဟါညါအံၤဒီး ပတဲဘၣ်စဲးပူၤအံၤနီၤ တၢ်ကစီၣ်လီၤတိၢ်လီၤဆီတအိၣ်ဘၣ် ပှၤကညီတနီၤနီၤဒီး ဟဲသံကွၢ်ဒီးယၤလၢအမဲရကၤထံရူၢ်ကီၢ်သဲးဒီး တၢ်ဃုထၢဝဲဒၣ် မဲတၢ်လီၤဝဲဒၣ် ဒ်လဲၣ် campaign သ့ၣ်တဖၣ်န့ၣ်ဒီး ယသံယတဲအီၤဒီး အလီၤဆီတအိၣ်ဘၣ်နီၤ အိၣ်လၢအဝဲသ့ၣ်ဟးလီၤ campaign ဒီး ညံလိာ်သးတဲာ်ညံလိာ်သး နဂၤတဲဆါ နဂၤနဂၤတဲဆါ နသးမ့ၢ်ထီၣ်ကီၢ်ခိၣ်ကဲ နဂၤတဲမ့ၢ်ထီၣ် အိၣ်လၢတၢ်တကျးန့ၣ်လီၤဒီး ပသ့ၣ်ညါတၢ်လီၤမ့ၢ်တၢ်လၢအမၤသးလီၤမ့ၢ်နီၤ အဃိန့ၣ် ယစံးဘျုးစံးဖှိၣ်ဒီးပှၤကိးဂၤလၢဒိကနၣ်တၢ်ကစီၣ်ဖုၣ်ကိာ်တဟါညါအံၤ တၢ်ဘျုးဒိၣ်မးလီၤ တၢ်ဘျုးဒိၣ်မးလၢသု subscribe ဟ့ၣ်ဂံၢ်ဘါ ဒီးပှၤလၢအမ့ၢ်တ subscribe ဘၣ် ဝံသးစူၤဟ့ၣ်ဂံၢ်ဘါလၢ subscribe တူၢ်လိာ်ဝဲဒၣ်ဒိလီၤဖိသူသူဖိ တၢ်ကစီၣ်မ့ၢ်ဟဲလီၤဒီးသုတလၢပူၤသုရံၤန့ၣ်လီၤ တၢ်ဘျုးဟါလၢ